ခွါတ့, ပိာ်ခွါ, ယကတ့န့ၢ်နၤဒ်, တ့လီၤ တ့တန့ၢ် တ့လီၤ, ဘၣ်စံၣ်လီၤဝဲယဲ, ဘၣ်စံၣ်လီၤဝဲလဲၣ်, စံၣ်ဘၣ်, ဝဲဒၣ်စးလၢကဘီယူၤ က့ၤလၢဘီယူၤ, နမၤဘူးဒီးဘူးတလၢ ယမံၤမ့ၢ်နီၤ, နအီၣ်မ့ၤ နအီၣ်ချ့မ့ၤချ့ တဝီခံဝီညါတၢ်ဆိကမိၣ်ဒီး, မ့ၢ်အီၣ်တချုးသီဝီလံ, မ့ၢ်မးလၢ နလဲၤအီၣ်တပူၤဃီဒံးယၤန့ၣ် တဝီ လၢခံန့ၣ် ဘၣ်မၤတဝီ လၢ တဘျုးလၢ်ဝံၤလံ, တက့တက့ယါတိၢ်ဘျဲနီၤ, ဘူးဘူးဝဲ ဟ့ ဟ့, လီၤတၢ်, လီၤတၢ်န့ၣ်တဲနၤ, တၢ်ဘၣ်ယၤဘျဲလံ, တၢ်နီတမံၤကအီၣ်လၢထီညါ တဂီၤညါအံၤ, ထီသိနီတဝံၣ်ယၤ, ဝံၣ်လီၤနီၤ ထီသိဝဲ, အဖီဝဲ, အဖီဝဲ, အဖီဝဲကၢ်သိး, ကၢ်လဲၣ်, အဝဲအထံတအါတပှံၢ်လံပီလီၤဘၣ်ရၣ်န့ၣ် မတၤဖီဒီးဘီခိၣ်ညၣ်လီၤ, မတၤဖီဒၣ်နသ့ၣ်ညါ, ဖီတၢ်တဘိနကပိာ်ဘၣ်ယခိၣ်ဒီး, ပိာ်ဘၣ်, ယခိၣ်ဒီးကစၢ်ယကပိာ်လီၤ, လ့ကပိာ်ဝဲ အအံၤဒၣ် အအံၤန့ၣ်ဘၣ်, ယတဲနမၤန့ၣ်ဆၢတိၢ်, မဲာ်ဆှးဒံးတဝဲ, အစုလီၤပာ်ဝဲအသဲးသၣ်ဃ့ထီၣ် အစုကဘူၣ်ဒီး, နနီၢ်အူနီၢ်ပ့ၤ, နတူၢ်လီၤနကျဲတ့ၢ်, မၤတၢ်ပ့ၤဒီး လ့ကပီၤတချုးဝဲစဲးဖိဘၣ်လဲၤပျံၤကၤသၢ, လုၢ်လဲၤထီၣ်ဘူၣ်ထီၣ်ညၣ်သၢ, လုၢ်ဂ့ၤယတဲလုၢ်ဂ့ၤန့ၣ် တၢ်ဘၣ်က့ၤယံၤမးဆီၣ်စဲးကဲး စဲးကဲးသိလဲၤဝဲထီၣ်ဘူၣ်တဘူၣ်လီၤ, တထံၣ်ပှၤဘူၣ်အမုၢ်ဖဲပူၤလီၤ, မ့ၢ်, ပှၤအီၣ်ဒီနံၤလီၤ, အီၣ်ဒီနံၤ, ကဝီၤခိၣ်ဒီး, စဲးဒ်ဝဲဟဲက့ၤကၠီၤခိၣ်လီၤလၢခံထီၣ်တၢ်ဒီး, နခိၣ်လီၤလၢ, ဝဲလဲၤဟံးန့ၣ်တဒၣ်, တလဲၤနၤ, အကၠီယကအီၣ်လီၤ, ခီချုးဘၣ်အါလံ, ဘၣ်လံ, ဘၣ်လံဘၣ်လံ တၢ်ဘျုး, ယကတိၤဧါ, နတၢ်ဖျၢၣ်ဒုးအီၣ်ဝံၣ်ပရၤလံ, ဘၣ်လီၤတဝံၣ်, အိၣ်မၤဃးထဲလီၤ, အိၣ်ဃးထဲလံဝဲတအီၣ်, ယတိၢ်နၤလီၤဘျဲးကဲကီးဝံၣ်ဒံးကီး, ဆၢတိၢ်ယၤ, ဆၢတိၢ်, ထံဒိၣ်လီၤယၤ, ထံဒိၣ်လီၤယၤ, တဒိၣ်ဘၣ်, ထံဆံလီၤခွါ, ထံဆံပျံၤတူ, ထံဆံပျံၤတူ တၢ်စူၤယၤညၣ်ထီၣ်လီၤ, ညၣ်တထီၣ်ဘၣ်, မဟါအိၣ်, ညၣ်မီၢ်လဲၤခိၣ်, မဟါဘၣ်တပျဲမီၢ်လဲၤခိၣ်, ယူၤတဘၣ်ဝဲနီၤ, ယူၤဘၣ်ဝဲညၣ်ဒီးအံၤ နယူၤဒီး, လၢအမီၢ်နဘၣ်ကွံာ် ကွံာ်ဒီးဟါမၢ်ဒီး, ကွံာ်န့ၣ်တချုးဘၣ် ထံဆံယါအံၤ, နလဲၤဖျီပံၤ နဒီးပာ်ဘၣ်တဘၣ်ဘၣ်, သ့ၣ်ညါအံၤ, ကွံာ်ဒီးတခွဲ တခွဲတခွဲယၤ, မ့ၢ်မၤဒီးတခွဲမ့ၢ်ဂ့ၤ, ဘၣ်က့ၤယၤ, ပှၤဒီးပာ်, အကထၢကထၢကထၢဒၣ် လဲၤဝဲဖျိလံနဒ့, အထီၣ်တၢ်မၤလိဖျိလံ, ဖျိဝဲကၢ်လီၤ, ညၣ်ကၠိ, လၢတဲပြဲဘိလီၤ လီၤလၢအါဘၣ်, အလီၤတၢ်ဆူၣ်မးတဲပြဲ ဘိ, တဲပြဲဘိလီၤလဲၣ်, တဲပြဲဘိ အဝဲ, နကလဲၤအိၣ်လၢနဲၣ်သဲလဲၣ်ယၤ, လၢနဲၣ်သဲလဲၣ်, နကတိၤလၢနဲၣ်သဲလဲၣ်, ကတိၤဟီၣ်မဲာ်ထံပျၢ်, လၢထီၣ်သံလံဒီးကဟီၣ်ဝဲသိး, ပှၤတဲဆါဘၣ်န့ၣ်, မ့ၢ်ဝဲတတဲဆါနၤနီတဂၤ, ပှၤတဲဆါတၢ်ကညီၤဝဲ, တၢ်ကညီၤဝဲသိး, ဝဲဝဲမ့ၢ်တဲဆါဝဲတၢ်ကညီၤယၤ, သနါပာ်, သနါပာ်စ့, သနါပာ်စ့, သနါပာ်ဝဲ မ့ၢ်ကဲသနါပာ် မ့ၢ်ကဲသတၢ်တၢ်ဒီးဝံၤလီၤ, အိ ကလီၤဘီဆိဆိ, ပီလိလၢ, ယလဲၣ်နတၢ်န့ၣ်, မ့ၢ်ဘၣ်ယၤ, တဘၣ်, တဘၣ်ဆိဆီတဂ့ၤ, သနါပာ်, ယသရၣ်လၢပာ်ဒ့ လၢ Facebook Facebook လံယၤသရၣ်, ဝဲလၢက့ၤနီၤ, ဝဲလၢက့ၤ, မၤလၢကိးလီၤရၣ်အံၤ, မၤက့ၤ ကဘၣ်ခဲ ကဘၣ်ကကတၢ်ဘိနီၤတၢ်နီၤမၤ, ဝဲလၢက့ၤ ဝဲလၢက့ၤ ဝဲကွၢ်, ဝဲကွၢ်ဂီၤလၢက့ၤ, ဝဲလၢက့ၤ, ကလဲၣ်စဒဲသ့ၣ်ထူဘီဟးပာ်ဘီ, ဘီမ့ၢ်ဟဲဒီးဖုယီၢ်ဖု, တဘၣ်ဘၣ်သရၣ်ဆါခုလီၤ, တၢ်ဆါခုနဘျးဒီးလံ လဲၤလီၤဟးခိၣ်တၢ်ဖျၢၣ်ဒံးဧါ, မ့ၢ်, နကးဒ်နကလဲၤဟးခိၣ်တၢ်ဖျၢၣ် တၢ်ဖျၢၣ်ကးန့ၣ်, ဝဲမး ယတၢ်လၢာ်လံ, ခိၣ်ကျိဘၣ်သး နခိၣ်သၣ်ဃံညါ, ခိၣ်သၣ်ဃံညါန့ၣ်လီၤ, ဘၣ်လီၤလဲၤဘူး, ပကက့ၤဃုအတလးအီၣ်ဒ်နၢ်ကဲလိာ်ဒံး, ဒီးကဟီတခါတုၤဒံးဧါ, တုၤလံ ယၤန့ၣ်ဟီၣ်ယလီၤ, ကပြုၢ်ထံၣ်အဝဲတမ့ၢ်ကထီၣ်အပုၢ်ဘၣ်ဒိယါန့ၣ်, ဟီၣ်အိၣ်ဖဲန့ၣ်မးမးဒီး, တအိၣ်ဘၣ်လၢအပုၢ်ဘၣ်န့ၣ် က့ၤလီၤလၢ တက့တၢ, ဘၣ်သးဝဲသူၣ်က့သးပှၢ်တၢ်ကျဲဝဲဘၣ်, အခါဝဲဟဲက့ၤဖီၣ်ခံခံဝါသးပှၢ်, နဲနကဖီၣ်, ဖီၣ်ဆံသၢသဝီ, နဲနဖီၣ်ဝဲ, ဖီၣ်ဝဲတၢ်တဘ့ၣ်ဘၣ်, နဲနတဘ့ၣ်ဘၣ်, နဘၣ်တဲနၤလဲၣ်, ပၢ်ဟဲက့ၤဖီၣ် အီၣ်လၢက့ၤလံအဖးဒိၣ်, က့ၤလီၤဘၣ်အံၤထံကိၢ်အူညါဒီး, က့ၤလီၤတံၢ်ဧၢ, က့ၤလီၤတံၢ် မတၤလဲၣ်မတၤလဲၣ်, တၢ်ဆိမိၣ်, ဘၣ်က့ၤတဘိးဝဲလၢ Facebook လံညါ, က့ၤလၢကါလီၤမ့ၢ်ဧါ, နက့ၤအီၤတခီမၤပ့ၢ်လၢဘၣ်က့ၤ, နက့ၤလၢ ဘီကီယူၤ, ကဘီယူၤ နကဲဒၣ်ဘီကီယူၤ မုၢ်နံၤမုၢ်သီလၢ လၢပူၤကွံာ်ထဲအါမ့ၢ်အါဂီၢ်, အလိၣ်နၤဝဲဒၣ်ထဲကျိအဆါလီၤ, နမဲာ်ဘ့ၣ်နထဲလံဧါ ဝဲကနၤ, နဖံမီၤကျိကး, ဖံမီၤကျိဆၢယၤတၢ်ကလုၢ်ဘၣ်လၢယလဲၤသ့ဘဲခါခံဒီး, ဖုယီၢ်လဲၤထဲမဲလံဧါ, ဖဲအလဲၤထဲမဲ မ့ၢ်လဲၤထဲမဲန့ၣ် ဒိပျၢ် video ယကကွၢ်, ဖုယီၢ်ထဲမဲလဲၤဒိ video န့ၣ်ဧါ, အိၣ်ယဘၣ်ထဲန့ၢ်နၤဒီးတၢ်တ့ဒၣ်, လၢခံသီဘၣ်ထဲမဲလီၤဘၣ်, ဟဲကၠိအံၤ, နတဟဲထဲမး, တၢ်ဖံးနီၣ်လီၤ, တၢ်ကၢၣ်ပယီၤလီၤန့ၣ်, တၢ်လဲၤတဘၣ်ခါခံန့ၣ် အဝဲလၢအယီၤ, လၢမ့ၢ်ထိၣ်က့လၢဝဲ ထိၣ်က့လၢဝဲ, မ့ၢ်ထိၣ်က့လၢစီၤပၤ, ထိၣ်က့လဲၤစးလီၤ, မ့ၢ်ကနုာ်လီၤလၢတၢ်ပျၢၢ်ပူၤမ့ၢ်တဲ, ခံမၢသၢမၢန့ၣ် အိၣ်လၢယအိၣ်လီၤ, သရၣ်ထၢၣ်လၢာ်လံ, သရၣ်ဟ့ၣ် သရၣ်ဟ့ၣ်အထၢၣ်လၢာ်မး, ပှၤတနၤန့ၣ်, သရၣ်ဟ့ၣ်အထၢၣ်လၢာ်နီၤ, တိၢ်န့ၢ် နဆိတိၢ် ဆိတိၢ်အိၣ်လံ, ပှၤတဂၤ, အဝဲဘၣ်တိၢ်န့ၢ်အီၤ, တိၢ်ဘၣ်အမဲာ်, သရၣ်ကွၢ်, သရၣ်ဒိၣ်ဆၣ်ဖိမူ အဲၣ်ဒိးထံၣ်နၤနၤ, တဲဝဲဒၣ်, ဒီးဒဲကဝီၤကိးသီပၢ်, ဖုယီၢ်မး ဟဲကိးလၢတၢ်မဲာ်ညါဝဲ, အူ သရၣ်အံၤ ဟဲကိးဖဲအံၤဒုး, တၢ်ပြူအသိးကၠိပူၤ ပှၤဘျီသးဟါမၢ်သ့ၣ်ညါ, အမ့ၢ်တက့ၤကိးနၤ ကိးဘူၣ်ဧါ, သရၣ်ဒိၣ်ဆၣ်ဖိမူဒီး ဒဲကဝီၤကိး, မတၤထၢၣ်လၢဂ့ၤယၤလီၤ, ဟ့ၣ်ယၤမးသရၣ်, ဟ့ၣ်ယၤတက့ၢ်, ဟ့ၣ်ယၤတက့ၢ်နီၤ, က့ၤနီၤ, ယဆိၣ်ဂ့ၤကိးဂၤဒဲး, တၢ်ဘျုးဒီးက့ၤဆိတလၢ တၢ်ဖဲပူၤလံ က့ၤလၢ, ဂီၤလၢဂ့ၤသရၣ်မုၣ်, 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 အဝဲ, သးဘီၣ်တၢ်ဆါယၤမုၢ်ဘၣ်ယံၤ ဘၣ်ဘၣ် နဲနဃဲၤနဃဲၤ နဃဲၤနဃဲၤတၢ်ဆါက့လီၤ, တၢ်ဘျုးယၤဆိၣ်ဂ့ၤယၤ, ကၠူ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 , က့ၤလူၤဝဲဟးဖျိ ကၠိကီၢ်ဝဲဘၣ်တဖျိလဲၣ်, ဟးဖျိလၢအခီၣ်အိၣ်ဒီး, နဲအိၣ်တဲ ခီၣ်တူာ်လီၤ, ဘၣ်လံဧါ, စုဆါလံမး, စုဆါလံမး, အီၣ်သ့န့ၣ်ကျၢၤနၤအံၤ ပအိၣ်တဲနံၤဒၣ်ဘၣ် ပလဲၤထီၣ်အီၣ်ဒီးဘၣ်, က့ၤဘိၣ်လဲၤဘိၣ်, ယမၤတဘိၣ်ဒုးဝဲတနၤ, အဲၣ်လၢလါဆူ, အဲၣ်လါဆူနကက့ၤလၢ်, ပှၤကစၢၢ်ချၢတဲဒၣ်ကနၣ်မး, အဲၣ်လါဆူလၢ်န့ၣ်, ဘၣ်လီၤခီၣ်ဖဲထိး, ပှၤကစၢၢ်ချၢဝဲလၢဆူထါဒိ, ပှၤကစၢၢ်ချၢဝဲလၢ်, လၢကစၢၢ်ချၢန့ၣ်, မ့ၢ်ကန့ၣ်မး နအိၣ်ယွၤန့ၣ်, ဟါ, လၢကန့ၣ်မး, လၢကန့ၣ်မး, ဖုယီၢ်နကက့ၤလၢ်, လၢကန့ၣ်မး, ကန့ၣ်မး, အပၢ်အမိၢ်ဘၣ်ဝဲလီၤဒီး, ဒီးဟဲ, အမုၢ်ဂၤ, နမုၢ်ဂၤလၢ်, ဟါ, သရၣ်မုၣ်စၢ်လါန့ၣ်န့ၣ်, နနီၢ်လၢ်, မုၢ်ဂၤလၢ်, ပျဲထီၣ်ဖျိဝဲလၢ်, လဲၤဒိးစဲးကဲလးဖါတံၢ်, န့ၣ်နာ်က့, ဘၣ်လံဘၣ်လံပှၤ, စုဘှံးမးလီၤ, အီၣ်တမီတမီ မ့ၢ်တၢ်ဝဲပှၤအီၣ်ကျီကျီကျီ, အၤမ့ၣ်, အၤမ့ၣ်, ယတဲနၤအၤမ့ၣ် ထံၣ်ပာ်အၤမ့ၣ်, ယတဲနၤ, အၤမ့ၣ်, အၤမ့ၣ်, အၤမ့ၣ်နၤ, ယတဲအၤမ့ၣ်ဖုယီၢ်, ယအၤမ့ၣ်လၢနၤဒီး ဖုယီၢ်ဝဲတမၤအၤမ့ၣ် ဘၣ်, အၤမ့ၣ်မး အီၣ်မ့ၣ်လီၤ, အဝဲမုာ်လံ, တဘၣ်န့ၣ် နမ့ၢ်မၤဆဲး, အၤမ့ၣ်, အၤမ့ၣ်, အဝဲနံၤဒၣ်ဟ့ၣ်, yes, very good, အီၣ်ဒူၣ်မၤယဲၢ်နၤဖုယီၢ်နီၤ, ကၠီဖဲဝဲပှ့ၤပာ်လၢဘၣ်န့ၣ် အိၣ်ဘိဖးထီ, ဒ့ဖိ, ဒ့ဖိ, နမ့ၢ်က့ၤတက့ၤလီၤ, နမၤခွါဂၤလံ, အိၣ်လၢဃိမး, ဒီးကတိၤန့ၣ်, ဖိကၠိထီၣ်မးန့ၣ်, တၢ်ထးတ့ဝဲဝံၤလီၤ, ပဖဲယဝဲတဲမ့ၢ်ယဲအိၣ်ဆိဒဲးလံ, ခံမီၣ်ဘျဲၣ်တၢ်လၢ, ဒီးအဝဲဆၣ်ပူၤဝဲတလီၤမး, တယၤအနုဘၣ်စၢခါလၢဆၣ်ပူၤ, ဆၣ်ပူၤလၢအိၣ်ဖဲလဲၣ်, ဆၣ်ပူၤတၢ်န့ၣ် အိၣ်ဘၣ်ဒံးပာ်, ဆၣ်ပူၤအဖိမုၣ်န့ၣ်, မဟါက့ၤယၤကဒါလၢအနုဘၣ်စၢခါန့ၣ် လၢခံမီၣ်သၢပှၢ်ညါ, မ့ၢ်ဧါ, တၢ်ဒိးနမ့ၢ်ယၤကဒါကလဲာ်ကဲန့ၣ်, မ့ၢ်ဖိယၤတလၢာ်နီတဘျီ, သရၣ်မုၣ်ဃၢယၤတကၢ်လီၤဘၣ်, အိၣ်ဆိဒဲးလၢအူဘျါလၢသရၣ်မုၣ်ဃၢလၢအနုဘၣ်, ကဘၣ်က့ၤလိာ်ကွဲလၢတၢ်ဝဲ, ဒီးမၤဒီး, နစဲးကဲမးနီၤ, ဝဲသရၣ်မုၣ်, ဝဲနကက့ၤလၢန့ၣ်, ဝဲသရၣ်မုၣ်, သရၣ်မုၣ်ကက့ၤလၢန့ၣ်, သုဘၣ်အီၤလၢယမၤတဲလၢဟံၣ်ပူၤဧါ, လၢသ့ဃီပီလိန့ၣ်, အမံၤလၢသ့ဃီန့ၣ် လၢတၢ်ချၢဒံး, မ့ၢ်ထိၣ်သူလီၤ, ဟဲတဂၤလၢ, ဟဲတဂၤလၢ, တၢ်ဘျုးလီၤ တၢ်ဘျုး, ဒီးပဟဲဒီးပိာ်မုၣ်ကီၤသး, ဟဲတချုးဘၣ်, ဟဲတချုးဘၣ်, ဘၣ်ဘၣ်ဟဲ, မၤလၢတက့ၢ် မၤလၢတက့ၢ်, မၤပျဲဘၣ်အိၣ်ဝဲ မိၢ်တက့ၤဘၣ်, ဘၣ်မၤမနုၤ, ဘၣ်မၤလီၤ, အနၢ်န့ၣ်ဃဲလီၤလံ, အိၣ်ဒၣ်ဝဲကီၤလၤဘူဂၤဃ့ကါလဲလံ, နဘၣ်ဟဲကါလဲ, ဘၣ်လၢ, အကါအံၤ အကါလံၤန့ၣ် န့ၢ်လံ, ကါလံၤန့ၢ်ဘျီနမ့ၢ်လဲၤဟံးကါ, ကဘၣ်ဟ့ၣ်အီၤအိၣ်တ့ၢ်ယဲၢ်, အိၣ်တ့ၢ်ယဲၢ်မွဲဒံး, တၢ်ခိၣ်တိကါလံၤတန့ၢ်ဘၣ်ဘျီန့ၣ် အိၣ်မ့ၢ်န့ၢ်ကါလံၤမးယဟံး, အယံၤယၤကဘၣ်, ကါလံၤအိၣ် ကါလံၤအိၣ်လၢကီၢ်လၢသူဒီး, ခိၣ်တိယက့ပှဲၤဟါတဟ့ၣ်ဝဲဒၣ်, အဝဲတဲဝဲလၢ အလံၤတပၣ်ဒံးဘၣ်, အလံၤတပၣ်ဒံးဘၣ်ဘျီ, နံၤခဲလၢာ်လၢ်, ခဲလၢာ်ဘၣ်, ယဒ့ဖိသၣ်လၢ တၢ်မၤတလၢနသၣ် သရၣ်ဆါခုအီၤ, အီၣ်မီၤန့ၢ်လံဝဲ, ဒီးစူၢ်နာ်ဖိယီၢ်ဒွံးခဲခဲ, တသ့ၣ်ညါ, တသ့ၣ်ညါ, ပတၢ်က့ၤနဟဲက့ၤလံ, ဟဲက့ၤလံဖးဒိၣ်, ဘၣ်ပျဲၤ, သရၣ်ဖိဘျးကဲတိၢ်လီၤလဲၤယူၤညါ, ပှၤကွၢ်တိၢ်ကၠီ, ပှၤကၠီတဘိ ကၠီတဘိထး, တၢ်ဘိအံၤ, လၢအံၤန့ၣ်, ဒီးဝဲတၢ်တဘိ, ပဆဲးယီၢ်ဧါ, ပဆဲးယီၢ်လီၤ သရၣ်ဖိလဲၤတ့ၢ်သရၣ်ထီ, တုၤလၢအမဲရကၤပျံၤဘၣ်တၢ်, မၤဆါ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 ဒီး, တၢ်မံအမူကီးတၢ်အံၤဒုး, တၢ်စ့ယုာ်ကမး, တၢ်ဖျဲၣ်ဝဲလဲၣ် တၢ်ဟ့ၣ်ဝံၤလံ, တၢ်ခါန့ၣ် ပအိၣ်ညါညါဘၣ်လဲၤဒိတၢ်မး, ဘၣ်လဲၤဒိ, ဘၣ်ဆၢလၢအဒိအိၣ်သ့မး, ဘၣ်, အဆိယီကၢ်, အဆိယီကၢ်, နဲနအီၣ်မီၢ်ပူၤယၤကဘၣ်တၢ်, ယဲန့ၣ် ကျါန့ၣ်လံ, ကျါန့ၣ်ဘၣ်ညါကဲကဲ, ယတုၤလီၤလ့ ကိလိမတၤန့ၣ်, လဲၤ, လဲၤက့ၤ, လဲၤက့ၤနၤလၢက့ၤပယီၤက့ၤယိၤ, ကဲဝဲဒၣ်ပကလဲၤဒၢလီၤ, ဒၢကိးယလီၤ, ဒၢဆိကးဖဲ, ဒၢဆိကးဖဲ, ယမါဖိဒိၣ်မုၣ်, နနီၣ်ဘၣ်လံ, နနီၣ်မတၤလီၤ, အလါမ့ၢ်အဂီၤမ့ၢ်အဘီ, အလါအလါ, အလါအလါ, ဒီးထံချီအိၣ်နၤ, ထံချီအိၣ်နၤ, အလံနၤခီၣ်ထါဆါလၢ ယသးဖံးနီၣ်လၢယသးမံဒီး ဒီးယၢ်ဘၣ်ကွၢ်ဝံၤမး, ယၢ်ဘၣ်ကွၢ်ဝံၤမး, အီၣ်ဆိးလီၤခး အီၣ်လွဲၢ်သးခး အီၣ်ဆိးလီၤခး, ပှၤဒၣ်နၤန့ၣ်, အဂၤလၢမူက့ၤလီၤ, ဂၤလၢမူ မ့ၢ်လီၤထွဲဘၣ်ဖးဖု, ထွဲဘၣ်ဖးဖု, အလီၢ်လံၤဘ့ၣ်န့ၣ်မး, အလီၢ်လံၤဘ့ၣ်စၢၤဂ့ၤလီၤ, ကါအံၤ, တီၢ်ယုာ်ဝံၤလံ, တီၢ်လီၤယုာ်ဝံၤလံ, ဘၣ်တီၢ်ယၤ, လီၤဆံးအါဒၣ်အံၤ, ဝဲဝဲ, တ့ဘၣ်ယၤ, အီ ပမညါ, ပှၤ, ပှၤပှၤ, မၤယၤန့ၣ် ဘီၣ်တူၢ်လီၤ ပှၤသ့ၣ်ညါလံဒီးန့ၣ်, ပှၤသ့ၣ်ညါလံဘျီဝဲစ့ၢ်လီၤ, ပှၤမ့ၢ်တသ့ၣ်ညါဒ်ပှၤစ့ၢ်ကီးဒၣ် ပှၤရဲၣ်, ဟးမၤအီၣ်ဒၣ်သ့ ယကညီမုၣ်ဖိခံလၢ လီၤအဲၣ်ဒိၣ်ဒိၣ်ဒိၣ်, လီၤအဲၣ်အါ, ထံချီန့ၣ်ဘၣ်ကကိၢ်တထီမး, ဆ့ၣ်လီၤဃာ်ဝံၤလံ, ကူတီၢ်ခံဘၣ်ကၠီဘ့ၣ်လီၤ, အဲၣ်မုၢ်ခုၣ် နကလဲၤဖဲလီၤ, တၢ်ကိၢ်သးဒီးပလဲၤတၢ်ပလိာ်ယၤ တၢ်နဲနဘ့ၣ်လီၤနဘ့ၣ်နကုလံ ဝဲတဘ့ၣ်လီၤဘၣ်ဒံးဒီး ဝါမ့ၢ်တဝီဒံးဧါ. တၢ်ပူၤယသး ကဘၣ်သီၣ်ဒၣ်တၢ်ဘ့ၣ်လီၤ မုၢ်ခါဆူန့ၣ်. မဒံၣ်နဖိမံဖဲခဲလၢာ်မံတီၢ်ယၤ, တချုးဘၣ်, လၢဟံၣ်န့ၣ်ဖီထီညၣ်တကပၤညါ, နထံၣ်ဘီလၢာ်လီၤ. လဲၤလၢ, ကွၢ်ဂ့ၤနၤနီၤ, အီၣ်ဟုၣ်, အီၣ်ဟုၣ်ကါ, အီၣ်ဟုၣ်ပှၤဖိသၣ်လံယၤ, အီၣ်ဟုၣ်ဖိသၣ်, အ့ၣ်ဖိတဒါဟးက့ၤဒီး က့ၤညီဝဲဆိသူၣ်ဒီး ဟးက့ၤဒီး, တနၤလီၤဖိဒါနီၤ, မၤဝဲလၢဖိဒါ, ဖိဒါနဟးက့ၤလံ ဧါ, က့ၤလံဧါဖိဒါ, မ့ၢ်မ့ၢ်က့ၤလံဧါ, တၢ်တကလးတဘၣ် ဝဲဖီၣ်ထီၣ်ခိၣ်လံ, ခီၣ်လံခိၣ်ဆါကနၤ, ပအီၣ်လၢချံဧါ, က့ၤပ့န့ၣ်လၢတူၢ်ယၢက့ၤ, ချံဧါဝဲ, လၢမုၢ်ဂၤတူၢ်ယၢနီၤ, လၢကၠီတူၢ်ယၢနၤ, က့ၤက့ၤ ကလၢအီၣ်ဟုၣ်ဖိသၣ် ဝဲပဖိမး, ပကွၢ်ဘျဲလံဒီး ပမၤလၢပှၤဖိဘျီဒီး, အသရၣ်ကၠၢ်ခုအိၣ်ဖဲလီၤမး, နမါန့ၣ်တဲဝံၤလံ, န့ၣ်တၢ်ဒိးတပူၤညါလီၤ ယမါနကွၢ် ဟဲက့ၤဟ့ၣ်အီၣ်ထိၣ်ဒ့ၣ်ဆီ, ကဝဲလဲၤကူၣ်မနၤက, ဟဲက့ၤနီၤကၠါ ဟဲက့ၤနီၤကၠါ မ့ၢ်ကမူၣ်ထီၣ်ဝဲဖျီ မ့ၢ်